ကိုယ် ဟို တစ်ချက်ဖွင့်ပေးပါလား။ ဝဲပှဲၤပှဲၤဒုး ခဲမီၢ်က့ၤဝဲကိးဝဲတခုဘၣ်. မမ ပူပူ အမိၢ်ကလၤလဲၤနံၣ်လီၤဘၣ်. ဆၢကတီၢ်နံၣ် လၢနမိၢ်ကလၤသးမီၢ်နံၣ်လီၤ. အဝဲ aunty နမိၢ်ခါမး ဆၢကတီၢ်လၢအလီၢ်ခံဝဲအံၤဒံး. ယမိၢ်ဒီးတလါညါအံၤဆိ ပှဲၤ 5 လါ. 5 လါနီၤ. မ့ၢ် တလါညါအံၤလၢအ birthday မး 18 သီန့ၣ်. 18 သီ. ပကဘၣ်အိၣ်ဘှံးအိၣ်ဘှီးလၢ်န့ၣ်နီၤ. န့ၣ်မး ယကပိတ်သူ ယကပိတ်သူ mic နီၤ. ဟဲဒီဒူၣ်မး, ကဲ ပကလဲၤ, တၢ်ဝဲဒုး တၢ်ပာ်ခိၣ်, တၢ်ဆီၣ်ထံသီန့ၣ် အဝဲဆီၣ်ဒီးလၢမးအမူး, ဆီၣ်ဒီးတဆီတဆီ, သရၣ်ဒိၣ်, hello, လၢန့ၣ်ပၢ်. ပလီၤတၢ်ချၢ, ယကဟဲထီၣ်အိၣ်ဖံတဘျီ. ပကစးထီၣ်တၢ်ရဲၣ်တၢ်ကျဲၤခံပတီၢ်တပတီၢ်လၢအမ့ၢ်ဒၣ် တၢ်ပာ်လီၤက့ၤပတံၤဆူတံၤသကိးဟီၣ်ခိၣ် တၢ်ရဲၣ်တၢ်ကျဲၤန့ၣ်လီၤ. ပကဖးသကိးလံာ်စီဆှံတတီၤဝံၤဒီး ပဃ့ကညးလၢ ပသရၣ်စီဆှံလီၤ. အဝဲဒၣ်ကကွဲမုာ်ကစၢ်ယွၤလၢတၢ်ရဲၣ်တၢ်ကျဲၤအံၤ ဒီးခဲကလၢ ဟံၣ်ဖိဃီဖိဒူၣ်ဖိထၢဖိခဲလၢာ်အဂီၢ် တၢ်ထုကဖၣ်န့ၣ် ပဃ့ကညးလၢ န့ၣ် ပတံၤသရၣ်ဒဲမူဒံ, သရၣ်ဒဲမူဒံ အဝဲဒၣ်ကဘါထုကဖၣ်, မ့မ့ၢ်လၢပှၤဟ့ၣ်လီၤတၢ်ကလုၢ်လၢတၢ်ပာ်လီၤက့ၤန့ၣ် သရၣ်ဒိၣ်နံၤသဘျ့ ကတီကရူၢ်မ့ၢ်ဝဲဒၣ် ဒီးပဝဲသရၣ်ဒိၣ်သ့ၣ်တဖၣ်ကမၤသကိးတၢ်, ဒီးတၢ်ရဲၣ်တၢ်ကျဲၤမ့မ့ၢ်လၢခံကတၢၢ်န့ၣ် သရၣ်ဒိၣ်ထၢအီၤ အဝဲဒၣ်ကဆိၣ်ဂ့ၤဘျးက့ၤတၢ်လၢတၢ်ရဲၣ်တၢ်ကျဲၤဒီးပကဆီၣ်ထွဲ လၢအမ့ၢ်တၢ်သးလီၤ. မ့မ့ၢ်တၢ်ကတိၤစံးဘျုးဒ်န့ၣ် မၤလီၤလၢဒူၣ်ဖိထၢဖိ ကစၢ်တဂၤဂၤခဲက ကတိၤစံးဘျုးက့ၤတၢ်န့ၣ်လီၤ. ပကရူၢ်သကိး စီဆှံလၢအမ့ၢ်ဒၣ် ထါစံးထီၣ်ပတြၢၤ 23 အဆၢဖိ 6, ထဲတၢ်ဂ့ၤ ဒီးတၢ်ဘျုးတၢ်ဖှိၣ်န့ၣ် ကလူးပှ့ၤက့ၤစိတၢ်ယၤ, ဒီးယအိၣ်ကဆိးလၢယွၤအဟံၣ်လီၤစိၤလီၤထီလီၤ. စီဆှံလၢပဂီၢ်န့ၣ် တၢ်ရဲၣ်တၢ်ကျဲၤလၢတၢ်ထုကဖၣ်လီၤ. ယွၤပပၢ်စီဆှံဧၢ, တၢ်ဘျုးလီၤ. ပစံးဘျုးနၤဒိၣ်မး လၢနမ့ၢ်ကစၢ်လၢအတ့ပှၤ, ဒီးနမ့ၢ်ကစၢ်လၢပှ့ၤက့ၤပှၤ, ဒီးနမ့ၢ်ကစၢ်လၢဟံးန့ၢ်မူဒါလၢပှဲၤပှဲၤ လၢပတၢ်အိၣ်မူအဂီၢ်အဃိ တၢ်ဘျုးဒိၣ်မးန့ၣ်လီၤ. တမ့ၢ်ထဲလၢပမူလၢဟီၣ်ခိၣ်ဘၣ်. မ့မ့ၢ်တခီ လၢပစူၢ်က့ၤနာ်က့ၤနၤအဃိန့ၣ်ဒီး နအိၣ်ဒီးတၢ်အၢၣ်လီၤလၢပှဲၤလၢပဂီၢ် လၢပကန့ၢ်ဘၣ်သါကွံာ် တၢ်မူအထူအယိာ်ဒီးနၤအဃိ တၢ်ဘျုးဒိၣ်မးန့ၣ်လီၤ. ကတီၢ်နၣ်ရံၣ်အံၤ ပတံၤ, ပပၢ်, ပဖု လၢပအဲၣ်အီၤတဂၤန့ၣ်ဒီး နအဲၣ်အီၤဒိၣ်န့ၢ်ပအဲၣ်အီၤဒီး နဒုးအိၣ်ဘှံးက့ၤအီၤ လၢဟီၣ်ခိၣ်အတၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိန့ၣ်လီၤ. ပစံးဘျုးနၤလၢနမၤတၢ်ခဲလၢာ် အိၣ်ဒီးအဃံအလၤလၢအကတီၢ်ဒၣ်ဝဲန့ၣ်လီၤ. အိၣ်ဒီးတၢ်ဘူၣ်ထီၣ်ဘါထီၣ်တကတီၢ်ဘၣ်တကတီၢ်, ကစၢ်လၢပတံၤပပၢ်တဂၤအံၤသးသမူ လၢနထုးဖးကွံာ်အီၤဒီးအနီၢ်ခိဝဲအံၤန့ၣ်ဒီး အိၣ်ဒီးတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်, ဒီးကတီၢ်နၣ်ရံၣ်အံၤ ဖဲပာ်ဖှိၣ်ထီၣ်က့ၤပသး လၢလီၢ်ခံကတၢၢ်လၢတၢ်ပာ်လီၤက့ၤအဒဲဟီၣ်ခိၣ်န့ၣ်လီၤ. ပကွဲမုာ်နၤလၢနကဟဲလီၤအိၣ်ဒီး ပတၢ်ရဲၣ်တၢ်ကျဲၤတဘျီအံၤ ကအိၣ်ဒီးအသူးအသ့ၣ်အလၤကပီၤ, တၢ်ရဲၣ်တၢ်ကျဲၤလၢကမၤသကိးအီၤခဲလၢာ် ကမ့ၢ်ဒၣ်လၢကစၢ်အလၤကပီၤ, ပခိၣ်ပနၢ် သရၣ်သမါတဂၤဒီးကိးဂၤဒဲး လၢကမၤသကိးတၢ်လၢတၢ်ရဲၣ်တၢ်ကျဲၤဘျီစ့ၢ်ကီး နကမၤပှဲၤအီၤ ဒီးနသးစီဆှံအစိကမီၤ, ဃုာ်ဒီးနပှၤဂီၢ်မုၢ်ကိးဂၤဒဲးလၢအဟဲ လၢကတီၢ်နၣ်ရံၣ်အံၤစ့ၢ်ကီးပၢ်ဧၢ, မုၢ်တနံၤ ကျဲအဝဲအံၤ ပတပူၤနီတဂၤဘၣ်. တၢ်ခွဲးတၢ်ယာ်လၢအိၣ်ဒံးဒီးပှၤ, ကမ့ၢ်ပှၤသ့ၣ်တဖၣ်လၢအိၣ်ကတဲာ်ကတီၤသးအဂ့ၤကတၢၢ် အဂီၢ်မၤစၢၤပှၤတက့ၢ်. ပနၣ်ရံၣ်ဆၢကတီၢ်ခဲလၢာ် ပအးလီၤလၢနစုပူၤထဲဒၣ်ပှၤနစၢ်ရ့ၣ်ဖိ ယ့ၣ်ၡူးအမံၤလီၤ. ပပၢ်အိၣ်လၢဝံၤမူခိၣ်, အၤမ့ၣ်. စံးဘျုးဘၣ်သရၣ်စၢ်စ့လၢအအိးထီၣ်နတၢ်ရဲၣ်တၢ်ကျဲၤလၢတၢ်ထုကဖၣ်လီၤ. ပကသးဝံၣ်ဝဲဒၣ် ဒီးတုၤတၢ်မၤလၢဟီၣ်ခိၣ်ဝံၤ ဒီးယၤဒ့ကျိအနံၤထံၣ် ဖဲန့ၣ်အဆၢကတီၢ်ဒီး ကဆှၢလီၤက့ၤ တံၤဆူတံၤသကိးဟီၣ်ခိၣ်အပူၤန့ၣ်လီၤ. မ့ၢ်တၢ်ဘၣ်ကစၢ်ယွၤအသးဒီး သးသမူအိၣ်ဆိးတ့ၢ်လၢပသံလၢဝ့အပူၤန့ၣ်, က့ၤထီၣ်ဆူပၢ်ကစၢ်ယွၤအအိၣ်လံသတးဒီး, နီၢ်ခိလၢအိၣ်လီၤတဲာ်တ့ၢ်အံၤန့ၣ် မ့ၢ်လၢတၢ်အုၣ်သံကျၢ်သံအဃိသတးဒီး, ဘၣ်တၢ်ဖှံလီၤသး တၢ်အုၣ်သံကျၢ်သံအံၤန့ၣ် ကဂဲၤဆၢထၢၣ်က့ၤပှဲၤဒီးအလၤကပီၤ, ဘၣ်တၢ်ဖှံလီၤသး တၢ်ဂံၢ်စၢ်ဘါစၢ်အံၤန့ၣ် ကဂဲၤဆၢထၢၣ်က့ၤပှဲၤဒီးတၢ်ဂံၢ်ဆူၣ်ဘါဆူၣ်, ဘၣ်တၢ်ဖှံလီၤသး နီၢ်ခိအံၤန့ၣ် ကဂဲၤဆၢထၢၣ်က့ၤ လၢနီၢ်ခိဒီးလၢနီၢ်သး ဒ်ကစၢ်ယွၤကလုၢ်ကထါအိၣ်ဝဲအသိးန့ၣ်လီၤ. အၤမ့ၣ်. မုၢ်ဝဲလီၤထူလီၤယိာ်, တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, စံးဘျုးက့ၤကစၢ်သးဘိဒိၣ်မးလီၤ. လီၤဆီဒၣ်တၢ် ဆၢကတီၢ်နၣ်ရံၣ်ခဲအံၤ, ကစၢ်ဖိလံၤလၢအဟဲပာ်ဖှိၣ်တၢ်လၢတၢ်လီၢ်တတီၤအံၤန့ၣ်, မ့ၢ်ဝဲဒၣ် ပဒီပုၢ်ဝဲၢ်ခွါတဂၤ, ကစၢ်ယွၤထုးဖးကွံာ်ဝဲဒၣ်အသးသမူဒီးနီၢ်ခိ, ဒီးတၢ်ပာ်လီၤက့ၤ အနီၢ်ခိလၢအမ့ၢ်ဟီၣ်ခိၣ်ဆူဟီၣ်ခိၣ်ဆၢကတီၢ်န့ၣ်လီၤ. တနံၤညါအံၤ ပနၢ်ဟူဘၣ် ပဒီပုၢ်ဝဲၢ်တဂၤအံၤအဂ့ၢ်အကျိၤဒီး, မုၢ်တနံၤလၢအအိၣ်ဖျဲၣ်ထီၣ်ဝဲ, ဒီးတချုးလၢအထီၣ်ပှၢ်န့ၣ်, အတၢ်ဂ့ၢ်သ့ၣ်တဖၣ်အကျါန့ၣ် အမုာ်ပတထံၣ်ဘၣ်နီတဘီဘၣ်. ကီခဲဝဲဒၣ်ဒိၣ်မး, ဖီၣ်ယာ်ဝဲဒၣ်ဒိၣ်မး, ဘၣ်လဲၤခီဖျိဝဲဒၣ်တၢ်အိၣ်မူသ့ၣ်တဖၣ်အပူၤန့ၣ် နးဝဲဒၣ်ဒိၣ်မးလီၤ. ဘၣ်ဆၣ်လၢတၢ်နးတၢ်ဖှီၣ်အဒိၣ်အကျါန့ၣ် ပထံၣ်ဘၣ်လၢပဝဲၢ်ခွါတဂၤအံၤ ဃုဝဲဒၣ်ကစၢ်ယွၤလၢအမ့ၢ်တီတၢ်အန့ၣ်, ဒီးမုၢ်တနံၤန့ၣ် အၢၣ်လီၤတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ် တကးဒံးဘၣ် တုၤလၢအဆီဟံၣ်ဆီဃီဒီးဃုဝဲဒၣ် ပှၤလၢအအၢၣ်လီၤတူၢ်လိာ်ကစၢ်ခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ် နီၣ်ယိဘိဒ်သိးသိးအဃိဒီး ပသးခုဒိၣ်မး. လၢပနၢ်ဟူဘၣ်အဂ့ၢ်အဃိဒီး ပဂံၢ်ပဘါထီၣ်စ့ၢ်ကီးလီၤ. လၢတၢ်ကီတၢ်ခဲအပူၤန့ၣ် အဝဲမၤန့ၢ်ကစၢ်ယ့ၣ်ၡူးခရံာ် တတ့ၢ်စၢ်လီၤအဂံၢ်ဘါဘၣ်. တုၤဒၣ်လဲာ် လၢထံကီၢ်တၢ်ပၢတၢ်ပြးအဂီၢ် ဘၣ်ဟ့ၣ်လီၤစ့ၢ်ကီးအက့ၢ်အဂီၤတနီၤ, ဘၣ်ဆၣ်သနာ်က့ဒီးအသးတဟးဂီၤဘၣ်. ပထံၣ်ဘၣ်လၢတနံၤညါအံၤ ကစၢ်ယွၤဆိၣ်ဂ့ၤဆိၣ်ဝါအီၤ, ကစၢ်ယွၤဟ့ၣ်အီၤဖိခွံဂၤ, လံၤခွံဂၤ. အဃိဒီးတနံၤညါအံၤ ဒ်မ့ၢ်ပၢ်သ့ၣ်တဖၣ်လၢတၢ်ကီတၢ်ခဲအပူၤ တကအုကစွါဘၣ်. မ့ၢ်ပၢ်တဂၤလၢနၢအပျ့ၤဒိၣ်မး, မ့ၢ်ပၢ်တဂၤလၢတကတိၤနါစိၤတၢ်ဘၣ်. ယနီၢ်ကစၢ်ဒၣ် ယလဲၤအိၣ်သကိးဘုအီၤတဘျုးဘျီဘၣ်ဆၣ် ပတကတိၤဘူးတၢ်ဒီးအီၤဘၣ်. ဖဲနသံကွၢ်အီၤတၢ်တဘျီမး အဝဲစံးဆၢတၢ်တဘီလီၤ. မ့ၢ်တၢ်မၤလိလၢကဘၣ်ဟံးန့ၢ်လၢအဂီၢ်ဒိၣ်မးလီၤ. မ့ၢ်ပၢ်တဂၤလၢနၢအပျ့ၤဒိၣ်မး, ဒီးလူၤအနီၢ်ခိသးသမူလၢတၢ်ကီတၢ်ခဲအပူၤဘၣ်ဆၣ် တီဒီးယွၤတုၤလၢအကတၢၢ်အဃိဒီး, တနံၤညါအံၤ ပနာ်သပှၢ်ကတၢၢ်လၢ ကစၢ်ယွၤလၢအတ့လီၤအီၤအံၤ သးခုလၢသးသမူဒ်အံၤသ့ၣ်တဖၣ်အဃိလီၤ. အဃိဒီးပျၢ်ကလီကွံာ်ဘၣ်ပဝဲသ့ၣ်ပတၢ်ဂံၢ်စၢ်ဘါစၢ်, ပဝဲသ့ၣ်တဖၣ်အံၤ ပှၤကလုာ်ဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်အီၤဒၣ်လဲာ်, တဘျီတခီ တဘျီတဘျီ ပသးလီၤဘှံးလီၤဘှါလၢတၢ်ရ့ဒီးကစၢ်ယွၤ, တၢ်ဃုထံၣ်လိာ်သးဒီးကစၢ်ယွၤဒၣ်လဲာ်အိၣ်ဝဲလီၤ. အဃိဒီးတနံၤညါအံၤ ပၢ်ဧၢ, မ့ၢ်နကတိၤတၢ်ဒီးပှၤ ခီဖျိလၢပဝဲၢ်ခွါတဂၤအံၤအဃိဒီး ပသးခုဒိၣ်မးလီၤ. အဝဲတၢ်ကီတၢ်ခဲမ့ၢ်အိၣ်ထဲလဲၣ်လၢအမၤန့ၢ်ကစၢ်ယွၤအပူၤန့ၣ် တီဒီးယွၤတုၤလၢအကတၢၢ်အသိးဒီး, မ့ၢ်တၢ်သးခုလၢနဂီၢ်အသိး ပဝဲသ့ၣ်ယွၤပှၤဂီၢ်မုၢ် တနံၤညါအံၤစ့ၢ်ကီး, ပကမ့ၢ်ပှၤသ့ၣ်တဖၣ်လၢတီဒီးယွၤလၢတၢ်ကီတၢ်ခဲပူၤတုၤလၢအကတၢၢ် ကဲတၢ်သးခုလၢကစၢ်ဘီမုၢ်အဂီၢ်, ဒီးတကးဒံးဘၣ် ဆိၣ်ဂ့ၤဘၣ်ဖိဒီးလံၤလၢတၢ်အိၣ်မူခါဆူညါကဘၣ်လဲၤဝဲသ့ၣ်တဖၣ်, ဒီးအနီၢ်ကစၢ်ဒၣ်ဝဲအိၣ်ဒံးဒီးအဒီပုၢ်ဝဲၢ်လၢတၢ်လီၢ်ယံၤ လၢအတၢ်အိၣ်မူခါဆူညါ ကစၢ်ယွၤအတၢ်ဆိၣ်ဂ့ၤကလီၤဘၣ်လၢအလိၤ, ဒီးတနံၤညါအံၤဆိၣ်ဂ့ၤဘၣ်ယွၤပှၤဂီၢ်မုၢ်ကိးဂၤဒဲး လၢအမၤဃံမၤဒါအသး လၢအတၢ်အဲၣ်ဘၣ်ဟံၣ်ဖိဃီဖိတဒူၣ်အံၤ, ဒီးဟဲဟ့ၣ်ဆၢဟ့ၣ်ကတီၢ် ဒီးဟဲမၤလၤမၤကပီၤမုၢ်အံၤ, ဒ်ပှၤလၢအသးအုးဒီးသးအုးကိးဝဲအသိးဒီး, ယွၤတၢ်ဆိၣ်ဂ့ၤကလီၤဘၣ်လၢအလိၤ, မ့ၢ်ပတၢ်သ့ၣ်နီၣ်ဆၢဂ့ၤဆၢဝါကိးဂၤဒဲး, ဒီးလၢတၢ်ဆၢကတီၢ်အံၤဝံၤဒီးအိၣ်ဒံး ဒီးတၢ်မၤမုာ်က့ၤတၢ်ဘူၣ်တၢ်ဘါသ့ၣ်တဖၣ်မ့ၢ်ဂ့ၤ, တၢ်တမံၤလၢ်လၢ်အံၤ ယွၤတၢ်ဆိၣ်ဂ့ၤကလီၤဘၣ်လၢအလိၤ, ဒီးဆၢကတီၢ်နၣ်ရံၣ်ခဲအံၤ ယွၤပှၤဂီၢ်မုၢ်လၢအဟဲကိးဂၤဒဲးအံၤ, ခီဖျိလၢတၢ်လဲၤယံၤဒီးတၢ်ကိၢ်ဆူၣ်ဘၣ်ဆၣ်သနာ်က့ဒီး, ယွၤတၢ်ဆိၣ်ဂ့ၤကဘၣ်အဝဲသ့ၣ်ဒီး ယွၤကဒီသဒၢအီၤဒီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဂၤဒဲးအဂီၢ်, မ့ၢ်ပတၢ်လိၣ်ဘၣ်ကစၢ်ယွၤအတၢ်မၤစၢၤ, ဒီးပၢ်ဧၢ, ပစံးဘျုးက့ၤနၤဒိၣ်မး လီၤဆီဒၣ်တၢ် ဟီၣ်ခိၣ်တဘ့ၣ်အံၤ နကမၤဟးဂီၤအီၤလီၤ. ဘၣ်ဆၣ်သးသမူကိးဖျၢၣ်ဒဲးအံၤ နတအဲၣ်ဒိးမၤတုၤဆူတၢ်ဟးဂီၤဘၣ်. တနံၤညါအံၤ ပဒီပုၢ်ဝဲၢ်အံၤ မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဘၣ်ဆၣ် အသးသမူအံၤမၤန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤအသိးန့ၣ်, သးသမူအါဖျၢၣ်လၢအအိၣ်ဒံးလၢပခိၣ်ပဃၢၤသ့ၣ်တဖၣ်အံၤ, တနံၤညါအံၤ ကတုၤဆူတၢ်ဟးဂီၤကစၢ်တဘၣ်အသးအဃိဒီး တမၤဟးဂီၤဒံးဟီၣ်ခိၣ်ဘၣ်အံၤ, မ်ပကစၢ်ယွၤကကတိၤတၢ်ဒီးပဝဲသ့ၣ်ကိးဂၤဒဲးဒီး တၢ်အိၣ်မူတစိၤတလီၢ်ဖိအံၤ ပကမ့ၢ်တၢ်အိၣ်မူလၢ အစိာ်တၢ်သးခုကစီၣ်လၢပတၢ်အိၣ်မူပူၤကိးဆၢကတီၢ်ဒဲးကသ့, ဆိၣ်ဂ့ၤဆိၣ်ဝါလဲၤတၢ်ဒီးပဝဲသ့ၣ်ကိးဂၤဒဲး, ဒီးပစံးဘျုးက့ၤတၢ်ခဲလၢာ်ဒီးတၢ်ရဲၣ်တၢ်ကျဲၤခဲလၢာ်အံၤ ပအးလီၤလၢကစၢ်အစုပူၤ, ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်. အၤမ့ၣ်. စံးဘျုးဘၣ် ဖံဒဲ, စံးဘျုးဘၣ်ပသရၣ်ဒိၣ်သ့ၣ်တဖၣ်လၢတၢ်ဘါထုကဖၣ်ဒီး က့ၤတၢ်ဆၢကတီၢ်လၢ တၢ်စံးဘျုးစံးဖှိၣ် တၢ်ကတဲလဲၣ် လံလံဧါ, လံလံ ကျေးဇူးတင်စကား အဝေးမှာ အဝေးဆုံးလာရတဲ့အတွက် အားလုံးပဲ မင်္ဂလာပါ။ ကျေးဇူးတင်ပါတယ်။ ဒီနေ့ ဒီကောင်းမြတ်ထဲမှာ အားလုံးကိုပဲ ကျေးဇူးတင်တယ်။ ကျွန်တော်တို့လည်း ရပ်ဝေးကနေ လာတဲ့အတွက်ကြောင့်မလို့ ဒီက စီစဉ်အသင်းသား လူကြီးမိဘအားလုံး ဆရာသမားများအားလုံး အားလုံးကို ကျေးဇူးတင်တဲ့အကြောင်း ပြောပြချင်တယ်။ ကျွန်တော်တို့ လာရတဲ့ခရီးကလည်း မနည်းပေါ့နော် ဝေးတယ်။ နီးနီးလေးတော့ မဟုတ်ဘူး။ ဒါပေမဲ့ ဒီမှာ လောလောဆယ်ကတော့ ကျွန်တော်တို့နဲ့ ဒီအသင်းတော် အသင်းသားတွေနဲ့ တစ်ပတ်လုံးလုံးတော့ နေသေးဦး။ ကျွန်တော်လည်း အားလုံး ဝမ်းသာအားရပြီးတော့မှ ဘယ်လိုပြောမလဲ ဝမ်းနည်းခြင်းထက်က ဝမ်းသာခြင်း ဖြစ်တာပေါ့နော်။ အားလုံးပဲ ကျေးဇူးတင်တဲ့အကြောင်း ပြောပြချင်တယ်။ အားလုံးကိုပဲ အားလုံး အားလုံး ဘုရားရဲ့ အတူတကွနဲ့ ကျေးဇူးတင်ကြောင်း ပြောပြချင်ပါတယ်။ အိမ်ထောင်မိသားစုကိုယ်စား ကျေးဇူးတင်စကားပြောပေးသော တို့ရဲ့ဦးအကိုကို အထူးပဲကျေးဇူးတင်တယ်။ ဒီနေ့ မေတ္တာပြ၍ ပါဝင်လျက်ရှိသော အသင်းတော်အသီးသီးမှ အမှုတော်ဆောင်များသော်လည်းကောင်း၊ အိမ်ထောင်မိသားစုကိုသော်လည်းကောင်း၊ သူ့ကိုချစ်၍ မေတ္တာပြလျက်ရှိသော ယုံကြည်သူသားသမီးများသော်လည်းကောင်း၊ ရပ်နီးရပ်ဝေး နိုင်ငံရပ်ခြားမှနေပြီးတော့ ကျွန်တော်တို့နဲ့အတူပါဝင်နေရှိသောသူအားလုံးကိုလည်း အထူးပဲကျေးဇူးတင်ပါတယ်။ ကျွန်တော်တို့အားလုံး ခုနကြော်ငြာထားတဲ့အတိုင်းပဲ ဒီအစီအစဉ်ပြီးရင် နှစ်သိမ့်ဖို့ ကျေးဇူးတော်ချီးမွမ်းခြင်း ဖို့ရှိပါတယ်လို့ ကျွန်တော်တို့ ဘုရားကျောင်းမှာ ပြန်ပြီးအားလုံး ပြန်ဝင်ပါဝင်ပေးဖို့ရန်အတွက်လည်း ဖိတ်ခေါ်ပါတယ်။ လၢခံကတၢၢ် ပကသးဝံၣ်ဝဲဒၣ် တၢ်သးဝံၣ်တယုၢ် လၢအမ့ၢ်ဝဲဒၣ် အိၣ်ဆိးဒီးယၤ မုၢ်ဟါလီၤယံာ်တ့ၢ်မး ပကသးဝံၣ်တဆၢဝံၤဒီး သရၣ်ဒိၣ်ထွန်းအောင် အဝဲဒၣ်ကဆိၣ်ဂ့ၤပျၢ်က့ၤတၢ် ဒီးပကဆီၣ်ထွဲလၢအမ့ၢ်တၢ်သးဝံၣ်န့ၣ်လီၤ. အိၣ်ဆိးဒီးယၤ မုၢ်ဟါလီၤယံာ်တ့ၢ်မး, တၢ်သခံးန့ၣ်ယိၤထီၣ်လံ အိၣ်ဆိးဒီးယၤ, ဖဲတၢ်မၤစၢၤအဂၤတအိၣ်ဘၣ်လၢ ယမ့ၢ်တစုအိၣ်ဆိးဒီးယၤ ကစၢ်ဧၢ. ဒီးခဲကနံၣ်အံၤ မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, သးစီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ အတၢ်အဲၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒီးယွၤအတၢ်မၤမုာ်မၤမံက့ၤ လၢတၢ်ဟံၣ်ဖိဃီဖိသ့ၣ်တဖၣ်လၢအိၣ်လီၤတဲာ် ကိးဒံနီၢ်ဒဲးအလိၤ, ယွၤအပှၤဂီၢ်မုၢ်လၢဟဲဒီးပာ်ဖျါထီၣ်တၢ်အဲၣ်, ဒီးဒ်န့ၣ်အသိး ပှၤလၢသးဃုာ်ဃုာ်ဒီးအီၤလၢ ဟံၣ်ဖိဃီဖိသ့ၣ်တဖၣ်ကိးဒံနီၢ်ဒဲးအလိၤ, ပှၤလၢဆီၣ်ထွဲမၤစၢၤမၤသကိးတၢ်သ့ၣ်တဖၣ်ကိးဒံနီၢ်ဒဲးအလိၤ, ယွၤအတၢ်ဆိၣ်ဂ့ၤအကလီၤဘၣ်ဝဲခဲအံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. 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 ဒိၣ်မးန့ၣ်လီၤ. ဖိသၢဖိသ့ၣ်တဖၣ်မ့ၢ်အဲၣ်ဒိးဒိတၢ်ဂီၤမ့ၢ်ဂ့ၤ, နှုတ်ဆက်မ့ၢ်ဂ့ၤ, နှုတ်ဆက်ဒ်န့ၣ်လီၤ. အဝဲသ့ၣ်တဖၣ် လၢ အိၣ်ခီတ့ၢ်တဂၤလွဲလိာ်, အဝဲသ့ၣ်တဖၣ်ကသ့တဘီလၢတၢ်ဘူၣ်တၢ်ဘါတၢ်မၤက့ၤတၢ်န့ၣ ပြောတော့ mic သေးလံနော်။ တၢ်ဘျုးကိးဂၤဒဲးလီၤနီၤ, အဝဲ ဆူညါတၢ်ရဲၣ်တၢ်ကျဲၤဒုးကတၢၢ်ဝဲဖဲအံၤလီၤနီၤ, ပှၤလၢမ့ၢ်အဲၣ်ဒိးမံဒီးမံန့ၢ်လံ, ဒီးဆိၣ်ဂ့ၤသုကိးဂၤဒဲး, ဖိသရၣ်ဒိၣ် နီၢ်ဒ့ ညါဘှ့ၣ် နီၢ်ရှဲနာ်က့ တၢ်ဖံးတၢ်မၤမ့ၢ်အိၣ်ဒီးလဲၤသ့လံနီၤ, မၤပူၤ တၢ်ဘျုးဒိၣ်မးလီၤ. တၢ်မၤနိခဲကပှၤကဘါယွၤနီၤ အိၣ်တဘျီ. မ့ၢ်မ့ၢ်မ့ၢ် တၢ်ဘါယွၤဆၢကတီၢ်ဒုးဒီး ပှၤဘၣ်ကိးမံတုၤလၢ ပှၤဖိမုၣ်ဒုးပအါနၤတစဲးသ့နီၤ. မ့ၢ်မ့ၢ်မ့ၢ် မ့ၢ်အဲၣ်ဒိးဝးနုာ်သကိးသ့ မ့ၢ်တအဲၣ်ဒိးဝးနုာ်သကိးစ့ၢ်ကီးသ့လီၤနီၤ. မ့ၢ်မၤနိဒုး တဘၣ်န့ၣ် တဘၣ်မံတဂ့ၤ. ယဲယဒုးယတမံဘၣ်မး, ယဲဒုးယတမံဘၣ်ဒီး ယတထွါထီၣ်စ့ၢ်ကီးဘၣ် ယကအိၣ်ဒ်အံၤလီၤ. မ့ၢ်မ့ၢ်က့ၤလၢကျဲန့ၣ် ဟ့ၣ်က့ၤယၤ host ဒီးဒ်န့ၣ်သ့စ့ၢ်ကီးနီၤ. မ့မ့ၢ်လၢပှၤလၢအဲၣ်ဒိးမံ လီၤဘှံးလီၤတီၤသ့ၣ်တဖၣ်ဒီး ပစံးဘျုးဘၣ်သုကိးဂၤဒဲးလီၤ.